စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 12 သီ, 2024 ဒီးပကမၤလိသကိး ဝံမၤလကံ အဆၢဒိၣ် 3 ဆၢဖိ 1 ပလၢ 18 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. နအိၣ်ဒီးပှၤ, နကွၢ်လီၤပှၤ, နခုကယာ်ပှၤ, နဆိၣ်ဂ့ၤပှၤ လၢတၢ်မၤလိကစၢ်ယွၤအကလုၢ်ကထါအပူၤအဃိသတးဒီး ဝံမၤလကံတဘ့ၣ် ဘူးကဝံၤလံ, ဒီးပစံးဘျုးက့ၤနၤ, ဒီးတၢ်အံၤကမ့ၢ်စ့ၢ်ကီး တၢ်မၤဝံၤက့ၤလံာ်စီဆှံအလီၢ်ဒ်တကတြူာ် ဘူးထီၣ်လံ, ဒီးပစံးဘျုးက့ၤနၤလီၤ. အိၣ်ဒီးပှၤလၢကတီၢ်နၣ်ရံၣ်စ့ၢ်ကီး လၢပတၢ်မၤလိကစၢ်ယွၤအကလုၢ်ကထါအပူၤ, လံာ်စီဆှံတဆၢဒိၣ်အံၤ ပှၤကတိၤအါသကိးတၢ်ဂ့ၢ်ဘၣ်ဃးဒီးတၢ်ဆံဆဲၣ်ပူတပူလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကမၤလိဒီးပကဒိးန့ၢ် တၢ်နုာ်ပၢၢ်နၢ်ဘှါ ဒီးတၢ်သူၣ်ဖးသးဖး သူၣ်မံသးမုာ် လၢပတၢ်မၤခဲလၢာ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံမၤလကံ အဆၢဒိၣ် 3 အဆၢဖိ 1 ပလၢ 18 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် အိၣ်ဝဲဒၣ်သၢမံၤန့ၣ်လီၤ. တၢတမံၤန့ၣ် ယွၤအတၢ်စံၣ်ညီၣ်ဘူးထီၣ်လံဝဲ, အဆၢဖိ 1 ပလၢ 5, ဒီးခံခါတခါန့ၣ် တၢ်ဟ့ၣ်တၢ်မၤဘူၣ်ဆံဆဲၣ်ပူတပူၤ, အဆၢဖိ 6 ပလၢ 12, ဒီးသၢခါတခါန့ၣ် ကစၢ်ယွၤအတၢ်အၢၣ်လီၤ လၢအဘၣ်ထွဲဒီးတၢ်သးကညီၤ, အဆၢဖိ 13 ပလၢ 18 လီၤ. Life Application Bible န့ၣ် ဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ် တၢတမံၤ The Coming Messenger န့ၣ်လီၤ. အခီပညီန့ၣ် ပှၤစိာ်တၢ်ကစီၣ်လၢကဟဲဝဲ, အဆၢဖိ 1 ပလၢ 7, ဒီးခံခါတခါန့ၣ် Do not rob God, အဝဲတတဲလၢတၢ်ဆံဆဲၣ်ပူတပူဘၣ်, အဝဲတဲဒၣ်လၢတဘၣ်ဟုၣ်န့ၢ် ဂုာ်န့ၢ်ယွၤအတၢ်တဂ့ၤ, အဆၢဖိ 8 ပလၢ 12, ဒီးသၢခါတခါန့ၣ် The people complain harshly, ဒီးပှၤဂီၢ်မုၢ်စၢၤန့ၣ်န့ၣ် ပာ်ဒ့ၣ်ပာ်ကမၣ်တၢ်ဆူၣ်ဆူၣ်ကိၤကိၤန့ၣ်လီၤ. အဝဲအဆၢဖိ 13 ပလၢ 15 ဒီးလွံၢ်ခါတခါန့ၣ် The faithful few, အခီပညီန့ၣ် ပှၤစှၤဒံစှၤဂၤ လၢအိၣ်ဒီးတၢ်သးတီ, ဒီးအဝဲမ့ၢ်စ့ၢ်ကီးဝဲဒၣ် The Book of Remembrance, မ့ၢ်တၢ်ကွဲးနီၣ်လၢပှၤလၢအသးတီသ့ၣ်တဖၣ် စှၤဒံစှၤဂၤအဂ့ၢ်အံၤန့ၣ်လီၤ. Harper Study Bible န့ၣ် ဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ်သၢဘီ, ဒီးတၢ်အခိၣ်သ့ၣ်အီၤန့ၣ် The Judgment for Sinners and the Blessing for the Penitents, အခီပညီန့ၣ်န့ၣ် တၢ်စံၣ်ညီၣ်လၢပှၤတၢ်ဒဲးဘးဖိသ့ၣ်တဖၣ်အဂီၢ်, ဒီးတၢ်ဆိၣ်ဂ့ၤလၢပှၤလၢအပီၢ်ယၢ်လီၤက့ၤအသးသူၣ်ကၢ်သးလီၤတဖၣ်, ထံၣ်လီၤက့ၤအတၢ်သရူးတၢ်ကမၣ်တဖၣ်အဂီၢ်လီၤ. ဒီးအဝဲနီၤဖးလီၤဝဲသၢခါ The Sending of the Messiah, Messenger, လံာ်စီဆှံတနီၤန့ၣ်တဲဒၣ်လၢ Messenger, ဒီးလံာ်စီဆှံ Harper Study တဲဒၣ် The Sending of the Messiah, အဝဲအဆၢဖိ 1 ပလၢ 5, ဒီးခးကီးဘံၣ်အီၤန့ၣ် The Sins of the People, ပှၤဂီၢ်မုၢ်တဖၣ်အတၢ်ဒဲးဘးလၢအကတိၤတၢ်ဆူၣ်ဆူၣ်ကိၤကိၤ လၢကစၢ်ယွၤထီဒါကစၢ်ယွၤန့ၣ်လီၤ. ဒီးကးဒိၣ်ကးဂၤစံအီၤန့ၣ် The Distinction Between the Good and the Evil, အဝဲန့ၣ်တၢ်ဂ့ၤဒီးတၢ်အၢအဘၢၣ်စၢၤ ကဘၣ်တၢ်ပာ်လီၤဆီက့ၤအီၤ ပှၤကသ့ၣ်ညါလီၤဆီက့ၤအီၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ်တဖၣ်ဒီး ပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဃၣ်သးဟဲက့ၤ မၤကဆှီ, အခီပညီန့ၣ်န့ၣ် ပတၢ်အိၣ်မူန့ၣ် ပလဲၤယံၤဒီးကစၢ်ယွၤ, ကစၢ်ယွၤစ့ၢ်ကီးန့ၣ် အဲၣ်ဒိးလၢပဟဲက့ၤ, ဒီးအဝဲဒၣ်စ့ၢ်ကီးကဟဲဆူပအိၣ်လီၤ. ဃၣ်သးဟဲက့ၤမၤကဆှီ, သ့ၣ်ညါနီၤဖးတီတတီ အဃိသတးန့ၣ်န့ၣ်ဒီး distinguishing between evil and good န့ၣ် good and evil အဃိသတး တၢ်တီတတီန့ၣ်န့ၣ် နဘၣ်သ့ၣ်ညါနီၤဖးက့ၤအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်ဒီးတၢ်ကလုၢ်ထူအီၤန့ၣ်န့ၣ် ပပာ်ဖဲအဆၢဖိ 7 လီၤ. အဆၢဖိ 7 အီၤန့ၣ်စံးဝဲဒၣ်, သုပၢ်တဖၣ်အမုၢ်နံၤလံၤလံၤန့ၣ် သုလံာ်သ့ၣ်ခါပတာ်ယတၢ်မၤလိတဖၣ်ဒီးတတိၢ်န့ၢ်ဘၣ်အီၤဘၣ်. အဝဲပလဲၤကပၤ စ့ၢ်ကပၤတၢ်ခဲလၢာ် ပဃုာ်တၢ်, ပတဟ့ၣ်တၢ်ပှဲၤလီၤပှဲၤထီဘၣ်, ပဂုာ်န့ၢ်တၢ်အဃိသတးန့ၣ်ဒီး သုပၢ်တဖၣ်အမုၢ်နံၤလံၤန့ၣ် သုလံာ်သ့ၣ်ခါပတာ် ယတၢ်မၤလိတဖၣ်ဒီးတတိၢ်န့ၢ်ဘၣ်အီၤဘၣ်. ဟဲကဒါက့ၤဆူယအိၣ်တက့ၢ်, ဒီးယကဟဲကဒါက့ၤဆူသုအိၣ်န့ၣ် တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဒီးသုစံး ပကဟဲက့ၤကဒါဒ်လဲၣ်. အဝဲနကဟဲက့ၤကဒါက့ၤဆူကစၢ်ယွၤအအိၣ်ဒ်လဲၣ်န့ၣ်န့ၣ် အဝဲဝံၤန့ၣ်တဲဒၣ်လံ, သုဃုာ်တၢ်ဒီး တၢ်လၢတဘၣ်ဃုာ်လၢၤတၢ်တဂ့ၤ. နမုၢ်နံၤမုၢ်သီနဆၢနကတီၢ်, နဂံၢ်နဘါနတၢ်အိၣ်ဆူၣ်အိၣ်ချ့ နတၢ်သ့ၣ်ညါနၢ်ပၢၢ်ဆၢန့ၣ်ဒီး တဘၣ်သူအီၤလၢတၢ်ဂၤအဂီၢ်ဒီးဃုာ်ကစၢ်ယွၤအတၢ်တဂ့ၤ. ဒီးတၢ်ဆံဆဲၣ်ပူတပူ နဘၣ်ဟ့ၣ်က့ၤကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ် လံာ်စီဆှံ အခီပညီန့ၣ်န့ၣ် တၢ်ကလုၢ်ထူတၢတတီၤန့ၣ်ဒီး တၢ်ကလုၢ်ထူခံတီၤတတီၤန့ၣ် တနံၤဆူသုကဃၣ်သုသး ဒီးသ့ၣ်ညါနီၤဖးပှၤတီဒီးပှၤတတီဘၣ်အဆၢ. အဃိသတးန့ၣ် နမ့ၢ်ဃၣ်က့ၤနသးန့ၣ် နသ့ၣ်ညါက့ၤပှၤတီဒီးပှၤတတီအဆၢ, ဒီးနမ့ၢ်တဃၣ်နသးအီၤန့ၣ် နလဲၤဒၣ်လၢပှၤတတီတလိၤအကျါဒီး နနီၤဖးအံၤတၢ်အဆၢတဘၣ်လၢၤ. ပှၤလၢအမၤယွၤအတၢ် ဒီးပှၤလၢအတမၤဘၣ်ယွၤအတၢ်အဆၢလီၤ. အဃိသတး နကသ့ၣ်ညါဒၣ်နဲ ပှၤတီပှၤတတီ ပှၤလၢအမၤယွၤအတၢ် ပှၤလၢအတမၤယွၤအတၢ်အဆၢအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူကဲန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲအံၤန့ၣ် အါတက့ၢ်အံၤန့ၣ်န့ၣ် ပှၤသံကွၢ်တၢ်ဘၣ်ဃးဒီး တၢ်ဖှီၣ်တၢ်ယာ်သ့ၣ်တဖၣ်အဃိသတးဒီး တၢ်ဟ့ၣ်တၢ်ဆံဆဲၣ်ပူတပူအဃိသတးဒီး တၢ်ကတိၤလၢညါန့ၣ် တၢ်လၢယတဲန့ၣ် ဒ်ဖှီၣ်ယာ်အသိး ဒီးအဝဲမၤက့ၤတနံၤအတၢ်အိၣ်ဖှိၣ်ဆၢန့ၣ် ဒ်ဖှီၣ်ယာ်အသိးမၤဘူၣ်အါ ဆံဆဲၣ်တပူ ပတၢ်ခါ အခီပညီန့ၣ်န့ၣ် ပမ့ၢ်မၤဘူၣ်တၢ်ဒ်ပတၢ်ဖှီၣ်တၢ်ယာ်အသိးဒီး ပမ့ၢ်မၤဘူၣ်တၢ်အါအါအဃိသတးန့ၣ် ဆံဆဲၣ်ပူတကးဘၣ်. အခီပညီဘၣ်သ့ၣ်သ့ၣ် ဆံဆဲၣ်ပူ 10 ပူဧါ လွံၢ်ပူဧါ ယဲၢ်ပူဧါ ပကခါပတၢ်ကွံာ်လီၤ. အဃိသတးန့ၣ် လံာ်စီဆှံအလီၢ်ဒ်တကတြူၢ်အံၤန့ၣ် တဲပှၤလၢတၢ်ဆံဆဲၣ်ပူတပူလီၤ. ဘၣ်ဆၣ်က့ လံာ်စီဆှံအသီတကတြူၢ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်ပှၤမၤက့ၤတနံၤဖိသ့ၣ်တဖၣ်အတၢ်ဟ့ၣ်မၤဘူၣ်တၢ်န့ၣ်လီၤ. အဝဲသ့ၣ်ဘၣ်တၢ်မၤကွၢ်အီၤဖးဒိၣ်လၢတၢ်နးတၢ်ဖှီၣ်အဖၢမုၢ်ဒီးအတၢ်သးခုဒိၣ်ဝဲ အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်ထီၣ်က့ၤတၢ်သးခု လၢတၢ်မၤနးမၤဖှီၣ်အီၤအလီၢ်လီၤ. တၢ်သးခုဒိၣ်ဝဲ, ဒီးဒ်တၢ်ဖှီၣ်တၢ်ယာ်အသိးန့ၣ် အဝဲသ့ၣ်တဖၣ်ထူးတီၤက့ၤဝဲ, ထူးတီၤက့ၤဝဲလၢမနုၤလဲၣ် မၤဘူၣ်တၢ်အါအါ ထူးထူးတီၤတီၤအံၤန့ၣ်လီၤ. ဖှီၣ်ယာ်န့ၣ်သးခု အဝဲန့ၣ်ဟ့ၣ်ဆၢက့ၤကစၢ်ယွၤတၢ်ဆံဆဲၣ်ပူတပူတကးလၢၤ, ဟ့ၣ်ဆၢက့ၤကစၢ်ယွၤအခီပညီန့ၣ်န့ၣ် နတၢ်အိၣ်မူခဲလၢာ်လီၤ. ဒီးလၢတၢ်ဖှီၣ်တၢ်ယာ်အပူၤန့ၣ်န့ၣ် နထူးထီၣ်တီၤထီၣ်က့ၤလၢမနုၤလဲၣ်, ထူးထီၣ်တီၤထီၣ်က့ၤဝဲဒၣ်လၢ တၢ်ဟ့ၣ်တၢ်အါအါ လၢတၢ်သူၣ်အိၣ်သးအိၣ်တၢ်အပူၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဆံဆဲၣ်ပူတပူဒ်ဒီး လၢခံပမ့ၢ်တုၤဆူအဆၢဖိဝဲန့ၣ်ဘၣ် ပကတိၤသကိးန့ၣ်လီၤ. အခဲအံၤန့ၣ်န့ၣ် မ့ၢ်ဒၣ်တၢ်ကတိၤလၢညါလီၤ. ဒ်ဖှီၣ်ယာ်အသိးမၤဘူၣ်အါ, ဒ်ဖှီၣ်ယာ်အသိးမၤဘူၣ်အါ, ဆံဆဲၣ်တပူ ပတၢ်ခါ, ခါပတၢ်ကွံာ် ပူၤကွံာ်ဝဲဒၣ် တၢ်ဆံဆဲၣ်ပူတပူ အဝဲမၤက့ၤတနံၤ အတၢ်အိၣ်ဖှိၣ်သ့ၣ်တဖၣ် ဟ့ၣ်ထီၣ်ဝဲတၢ်အဒိအံၤန့ၣ်လီၤ. တၢ်မၤလိတၢတမံၤန့ၣ် ကစၢ်ကဟဲပှံၤကစှီၤ လ့ၤဝံၡလ့ၣ် တၢ်လုၢ်တီ, လ့ၤဝံမ့ၢ်ဂ့ၤ ပှၤယရူၤၡလ့ၣ်ဖိမ့ၢ်ဂ့ၤ ပှၤယူဒၤဖိယဲန့ၣ် ကဘၣ်လုၢ်က့ၤတၢ်လုၢ်လၢအတီလီၤ. အဂ့ၢ်ဒ်အံၤ ကစၢ်ယွၤ messenger Messiah န့ၣ် အဝဲကဟဲ အဃိသတးန့ၣ်ဒီး အဝဲန့ၣ်ကပှံၤဒီးကဆီမၤဆီထီၣ်က့ၤဒီး အဝဲန့ၣ်ဘၣ်လုၢ်က့ၤတၢ်လုၢ်လၢအတီအံၤန့ၣ်လီၤ. အဝဲအဆၢဖိ 1 ပလၢ 5 လီၤ. ကွၢ်ကွၢ်, ယကမၢလီၤကလူးတဂၤ, ဒီးကကတဲာ်ကတီၤကျဲဧိၤကပူၤလၢယမဲာ်ညါ. အခီပညီ ကစၢ်ယ့ၣ်ၡူးခရံာ်အမဲာ်ညါန့ၣ် ဘျၢတၢ်စီၤယိၤဟၣ်ဟဲဝဲ, ဒီးကတဲာ်ကတီၤတဂၤကျဲ, ဒီးလၢဘျၢတၢ်စီၤယိၤဟၣ် ကစၢ်ယ့ၣ်ၡူးခရံာ်အမဲာ်ညါစ့ၢ်ကီး ဝံယၡါယၤ ကတိၤဆိဒံးဃာ်တၢ်ယဲန့ၣ်အိၣ်နီၤ. အဝဲဘျၢတၢ်စီၤယိၤဟၣ်အမဲာ်ညါန့ၣ်ဒီး အဝဲန့ၣ်ဝံယၡါယၤကတိၤဆိဒံးဃာ်တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢ ဒီးလၢကစၢ်ယ့ၣ်ၡူးခရံာ်ကအိၣ်ဖျဲၣ်ထီၣ်ဒီး ဝံယၡါယၤကတိၤဆိဒံးဃာ်တၢ်သ့ၣ်တဖၣ်အိၣ်ဝဲအါမး, ဒီးလၢလံာ်မၤတၢ်အဆၢဒိၣ် 10 အဝဲန့ၣ်သးစီဆှံဟဲလီၤန့ၣ် ဝံယိၤအ့လး ကတိၤဆိဒံးဃာ်တၢ် အဃိသတးန့ၣ်ဒီး ကလူးလၢအကတဲာ်ကတီၤ ကျဲဧိၤကပူၤဧိၤလၢယမဲာ်ညါ လၢကစၢ်လၢသုဃုအီၤ ကဟဲဆူအတၢ်လုၢ်ဟံၣ်ပူၤသတူၢ်ကလာ်, အဝဲန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်န့ၣ်နီၤ ကဟဲဆူတၢ်လုၢ်ဟံၣ်သတူၢ်ကလာ်, တၢ်အၢၣ်လီၤအီလီၤအကလူးလၢအဘၣ်သုသးတဂၤဒၣ်လဲာ် ကွၢ်ကွၢ်, ကဟဲဝဲ, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. အဃိသတးန့ၣ် မ့ၣ်ၡံယၤန့ၣ် ကဟဲဝဲ, ကစၢ်အကလူးတဂၤန့ၣ် ကဟဲဝဲလီၤ. အဆၢဖိ 15 န့ၣ်, ဒီးမုၢ်တနံၤလၢအဟဲန့ၣ် မ့ၢ်မတၤအိၣ်ကဲတဂၤလဲၣ်, ဒီးတုၤအအိၣ်ဖျါထီၣ်ဒီး မ့ၢ်မတၤကဆၢထၢၣ်တဂၤလဲၣ်. အဝဲန့ၣ် စီၤပၤန့ၣ် မ့ၢ်ဟဲဒီးပှၤအိၣ်တကဲဘၣ်, ပှၤဆၢထၢၣ်တန့ၢ်ဘၣ်, အဂ့ၢ်ဒ်အံၤ, မၤအသးဒ်ပှၤသိတၢ်ဖိအမ့ၣ်အူအသိး, အခီပညီန့ၣ် ပှၤသိတၢ်ဖိန့ၣ် ပှၤဘှီတၢ်ဖိယဲန့ၣ်နီၤ, အမ့ၣ်အူလၢအဆူၣ်ဒိၣ်မးန့ၣ်နီၤ, အမ့ၣ်အူအသိး, ဒီးဒ်ပှၤအစုၣ်တၢ်ကံးညာ်အဆးပၠးအသိးန့ၣ်လီၤ. အဝဲန့ၣ် ကမၤကဆှီထီၣ်က့ၤတၢ်အဃံးအမူးဆဲခဲလၢာ်ခဲဆ့န့ၣ်လီၤ. ကဆ့ၣ်နီၤဒ်ပှၤမၤပှံာ် ဒီးပှၤမၤစီဆှံအသိး, ဒီးကမၤစီပှၤလ့ၤဝံဖိ, ဒီးပှံာ်အီၤ ဒ်ထူဒီးစ့အသိးန့ၣ်, ဒ်သိးအကလုၢ်ယွၤလၢတၢ်လုၢ်တီလီၤ. အဃိသတးန့ၣ် အဝဲကမၤကဆှီထီၣ်က့ၤ ပှၤလ့ၤဝံဖိယဲန့ၣ် ပှၤဂီၢ်မုၢ်ဆဲန့ၣ် ဒ်သိးကလုၢ်က့ၤတၢ်လၢအတီလီၤ. တုၤနဆူယူဒၤဒီးယရူၤၡလ့ၣ် အတၢ်မၤဘူၣ်န့ၣ် ကဘၣ်ယွၤအသးဒ်လၢမုၢ်နံၤလၢပျၢၤအသိးန့ၣ်, ဒီးဒ်နံၣ်ဧိၤလါဧိၤလၢအခီၣ်ထံးအသိးန့ၣ်လီၤ. ဒီးယကသုးဘူးယသးဆူသုအိၣ်လၢတၢ်စံၣ်ညီၣ်အဂီၢ်, ဒီးယကဲထီၣ်ပှၤအုၣ်သးချံလၢထီဒါ ပှၤမၤကဒါပမဲာ်, အဃိသတးန့ၣ် ကစၢ်ယွၤကထီဒါက့ၤ ပှၤမၤကဒါပမဲာ်, ပှၤမၤကမၣ်ပမၤပဝး, ဒီးပှၤဆိၣ်တၢ်တတီဘၣ်, ဒီးပှၤမၤန့ၢ် ပှၤဒိးလဲဖိအဘူးအလဲ, အခီပညီ ပှၤအဘူးအလဲန့ၣ် မၤန့ၢ်ဝဲလီအီၣ်န့ၢ်ဝဲန့ၣ်လီၤ. ပှၤမုၣ်ကမဲအတၢ်, ဖိၣ်ဃဲအတၢ်, ဒီးပှၤလၢအဒုးဘၣ်ပှၤတခီဘီမုၢ်ဖိလၢတၢ်တတီဘၣ်, ဒီးတပျံၤဘၣ်ယၤဘၣ်, တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး မုၢ်မဆါတနံၤ တၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢယဲန့ၣ် အိၣ်ကလုာ်ကလုာ်မျိုးမျိုးလီၤနီၤ. နမၤတၢ်သ့ထဲလဲၣ်ထဲလဲၣ်ဘၣ်ဆၣ်က့ နဘူးနလဲယဲန့ၣ်န့ၣ် ပှၤယဲန့ၣ် အီၣ်ကွံာ်တၢ်ခဲလၢာ်ခဲဆ့ယဲန့ၣ်အိၣ်ဝဲန့ၣ်လီၤ. ကဲ အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ပတၢ်မၤလိာ်ယွၤဟဲက့ၤ, တဟုးဟ့ၣ်ယွၤဘၣ်ဆိၣ်ဂ့ၤ ပတၢ်မၤလိာ်စ့ၢ် သုတခီပတၢ်တၢ်မၤလိာ်တဂ့ၤ, တဘၣ်ခီပတၢ်တၢ်မၤလိာ် ဒ်တၢ်မၤလိာ်အသိးန့ၣ်န့ၣ် ပိာ်ထွဲအီၤ, ယွၤဟဲက့ၤလံ, တဘၣ်ဃုာ်လၢယွၤအတၢ်လၢတဂ့ၤ, တဘၣ်ဂုာ်န့ၢ်ယွၤတၢ်ဆံဆဲၣ်ပူတပူန့ၣ် ဟ့ၣ်ယွၤဘၣ်ဆိၣ်ဂ့ၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဖဲ အဆၢဖိ 6 ပလၢ 12 လီၤ. အဆၢဖိ 6 ပလၢ 12 န့ၣ် စံးဝဲဒၣ်, ယဲဒၣ်အံၤ ယမ့ၢ်ယွၤလီၤ. ယတကဒံကဒါဘၣ်မၤသးဒ်န့ၣ် ယွၤကိၣ်အဖိခွါသ့ၣ်ဧၢ, သုတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. လၢသုပာ်တဖၣ်အမုၢ်နံၤလံၤလံၤန့ၣ် သုလုၢ်သ့ၣ်ခါပတာ် ယတၢ်မၤလိာ်တဖၣ်ဒီးတတိၢ်န့ၢ်အီၤဘၣ်. ဟဲက့ၤကဒါက့ၤဆူယအိၣ်တက့ၢ်. ဒီးယကဟဲက့ၤကဒါက့ၤဆူသုအိၣ်န့ၣ် တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဒီးသုစံးပကဟဲက့ၤဒ်လဲၣ်. အခီပညီ တဘၣ်ခါပတာ်လၢ ကစၢ်ယွၤအတၢ်သိၣ်တၢ်သီအတၢ်မၤလိာ်တဖၣ်လၢ ဟဲက့ၤဆူကစၢ်ယွၤအအိၣ်ဒီး ပကဟဲက့ၤဒ်လဲၣ်. နဟဲက့ၤကျဲန့ၣ် နတဘၣ်ဃုာ်ယွၤအတၢ်ဘၣ်. ပှၤကညီကဟုစ့ၢ်ကီးယွၤ, ပှၤကညီကဟုယွၤအတၢ်စ့ၢ်ကီးဧါ, ဘၣ်ဆၣ်ဒီးသုဃုာ်လံအတၢ်လံ. အခီပညီန့ၣ် ပဟးယံၤဒီးကစၢ်ယွၤန့ၣ် မ့ၢ်လၢပပာ်တ့ၢ်ကွံာ်ကစၢ်ယွၤဒီးပဃုာ်ကစၢ်ယွၤအတၢ်လံ. သုစံးပဟုးနတၢ်လၢမနုၤတမံၤလၢတၢ်ဆံဆဲၣ်ပူတပူ ဒီးလၢတၢ်မၤဘူၣ်တဖၣ်လီၤ. အဝဲအံၤန့ၣ် တၢ်မၤဘူၣ်မၤတီၢ် ဒီးနကဟ့ၣ်ထီၣ်ကစၢ်ယွၤ, ဒီးအဝဲနမ့ၢ်ကွၢ်က့ၤလၢ အခီပညီန့ၣ်န့ၣ်ဒီး ဒ်တၢ်မၤဘူၣ်လၢကျိၣ်စ့အသိးအိၣ်ဝဲဒၣ်, နကဟ့ၣ်ထီၣ်က့ၤနတၢ်မၤဘူၣ်လၢနတၢ်သ့ၣ်ညါ, နတၢ်ကူၣ်တၢ်ဆး, အဝဲဆၢနဆၢနကတီၢ်, နတၢ်အဲၣ်ထူအဲၣ်ယွၤ, နကဘူၣ်ထီၣ်ဘါထီၣ်က့ၤကစၢ်ယွၤ, တၢ်ဝဲဆၢသ့ၣ်တဖၣ်စ့ၢ်ကီးအိၣ်နီၤနီၤ, သုဟုၣ်လံတၢ်လံဒီးနီၤ, ဟဲစိာ်အဃိသတးန့ၣ်ဒီး လၢတၢ်မၤဘူၣ်တဖၣ်လီၤ. သုဘၣ်တၢ်ဆိၣ်အၢသုသပှၢ်တၢၢ်လီၤ. အဂ့ၢ်ဒ်အံၤ, သုဝဲဒၣ် ပှၤတကလုာ်ခဲလၢာ်အံၤ သုဟုၣ်လံယတၢ်လံလီၤ. အခီပညီန့ၣ်န့ၣ် ကစၢ်ယွၤဟ့ၣ်လီၤပှၤတၢ်ဆိၣ်ဂ့ၤဆိၣ်ဝါ မုၢ်ဧိၤလါဧိၤ ဆၣ်ဧိၤဖီဧိၤ တၢ်ဘၣ်တ့ အဝဲဆၢန့ၣ် ပတဲဒၣ်လၢဒၣ် န့ဆၢၣ်ဒီးအဝဲန့ၣ်မ့ၢ်လဲၣ်, ပဟုၣ်တၢ်တမဲာ်ညါန့ၣ် ပမၤဟးဂီၤကွံာ် ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအတၢ်ဟ့ၣ်သ့ၣ်တဖၣ်ခဲလၢာ်ခဲဆ့လီၤ. အဃိသတးဒီး မုၢ်မဆါတနံၤညါအံၤန့ၣ် အဝဲအံၤန့ၣ် ပကသ့ၣ်ညါက့ၤဒ်အမ့ၢ် ယွၤအတၢ်ဘၣ်တ့လီၤ. အမ့ၢ်တဲလၢန့ဆၢၣ်အဃိသတးန့ၣ်န့ၣ်ဒီး အဝဲအံၤန့ၣ်မ့ၢ်ဒၣ် နဃုာ်ကွံာ် နမၤဟးဂီၤကွံာ် ကစၢ်ယွၤအတၢ်ဟ့ၣ်တၢ်လၢနဂီၢ်အံၤန့ၣ်လီၤ. အဆၢဖိ 10 န့ၣ်န့ၣ် ဟဲစိာ်တၢ်စုဆူၣ်ပူၤခဲလၢာ် ဆူတၢ်ပာ်ဖှိၣ်အဟံၣ်ပူၤ ဒ်သိးတၢ်အီၣ်ကအိၣ်လၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ ဒီးလူလီၤန့ၢ်သုလၢတၢ်ဆိၣ်ဂ့ၤ တုၤအလီၢ်တတြီၤဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်အဃိသတးန့ၣ်ဒီး နဘၣ်ဟဲစိာ်က့ၤ ကယဲၢ်မ့ၢ်တၢ်လၢကစၢ်ယွၤဟ့ၣ်နၤ အဆံဆဲၣ်ပူတပူန့ၣ်နီၤ, တၢ်မၤဘူၣ်မၤတီၢ်မ့ၢ်ဂ့ၤ, တၢ်ဂံၢ်တၢ်ဘါမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါ, ပလဲၤဘူၣ်ထူဘါယွၤဒၣ်လဲာ် ပတလုၢ်ထီၣ်ပသး ဒီတဖျၢၣ်ညါဧိၤနီၤ, ပလဲၤဘူၣ်ထူဘါယွၤ တၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးန့ၣ်ဒီး အခီပညီန့ၣ်န့ၣ် ပဟ့ၣ်တၢ်အကျိၤအကျဲကန့ၣ်အိၣ်အါမး, ဒီးတနီၤနီၤန့ၣ် အခဲမုၢ်မဆါတနံၤညါန့ၣ် ပှၤဘၣ်ကီဘၣ်ခဲယဲအိၣ်ဝဲယံၤလီၤ. ဝဲလၢကီၢ်တကူၣ်န့ၣ် ပကွၢ်က့ၤဒီး အကလီၢ်ကအိၣ် 20,000, 20,000 အဘျဲၣ်လီၤ. ဒီးအခီပညီဒ်ကီၢ်ဟ့ၣ်တၢ်အသိးဒ်ဒီး ကအိၣ်ဝဲထဲန့ၣ်, ဒီးခဝ့ၡၢၣ်အတၢ်ဟ့ၣ်တၢ် အဝဲဆၢန့ၣ် တၢ်ဖှီၣ်တၢ်ယာ်အါဘၣ်ဆၣ်က့န့ၣ်ဒီး မၤဘူၣ်တၢ်လၢ တၢ်သူၣ်အိၣ်သးအိၣ်ထူထူတီၤတီၤအပူၤလီၤ. အဃိသတးန့ၣ် ဖဲအံၤဒီးတၢ်ဆံဆဲၣ်ပူတပူန့ၣ်ဒီး ဒ်သိးတၢ်အီၣ်တၢ်အီကအိၣ်လၢယဟံၣ်ပူၤဒီး ယကအိးထီၣ်မူခိၣ်အတၢ်ထူၣ်ဖျိ, မူခိၣ်တၢ်ထူၣ်ဖျိန့ၣ်န့ၣ် ဖျါမၤသးဒ်သိးတတီၤလီၤ. လၢကလီၤအကျိာ်န့ၣ်တဲလၢ windows S ပာ်နီၤ, plural, windows of heaven, မူခိၣ်အတၢ်ထူၣ်ဖျိတဖၣ် လၢနတၢ်အိၣ်မူအပူၤ, အခီပညီ နသးစၢ်အတၢ်ဆိၣ်ဂ့ၤ, နသးပှၢ်အတၢ်ဆိၣ်ဂ့ၤ, နဂံၢ်နဘါအတၢ်ဆိၣ်ဂ့ၤ, နတၢ်ကူၣ်ဘၣ်ကူၣ်သ့အတၢ်ဆိၣ်ဂ့ၤ, နဟံၣ်ဖိဃီဖိ, နဖိနမါအတၢ်ဆိၣ်ဂ့ၤ, နလံၤနလိၤအတၢ်ဆိၣ်ဂ့ၤ ဆၢန့ၣ် windows of heaven လီၤ. ဒီးတၢ်ဆိၣ်ဂ့ၤကဘၣ်နၤလၢကျဲမံၤမံၤအမျိုးမျိုး, နတၢ်အိၣ်ဖှိၣ်ဖိယဲန့ၣ် ကအိၣ်ဃူအိၣ်ဖိး ကအဲၣ်လိာ်ကွံလိာ်အသး, အခီပညီန့ၣ် ကမၤစၢၤဆီၣ်ထွဲလိာ်သကိးအသးဆၢန့ၣ်လီၤ. အဃိသတးန့ၣ် ယကအိးထီၣ်မူခိၣ်တၢ်ထူၣ်ဖျိ တၢ်ဆိၣ်ဂ့ၤတုၤအလီၢ်တတြီၤဘၣ်, ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်တမံၤန့ၣ်တက့ၢ်. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. အဃိသတးန့ၣ်န့ၣ်ဒီး လၢအဘၣ်ဃးဒီးတၢ်ထုကဖၣ်န့ၣ်လီၤ. လၢအဘၣ်ဃးဒီးတၢ်ထုကဖၣ်န့ၣ် ပှၤတဂၤန့ၣ် အဝဲလဲၤဆူတၢ်အိၣ်ဖှိၣ်သရၣ်အိၣ်ဒီး အဝဲတဲဒၣ်သရၣ်ဧၢ, ယအဲၣ်ဒိးဘါထုကဖၣ်လၢနဂီၢ်လီၤ. ဒီးသရၣ်န့ၣ်ကွၢ်ဒီး တၢ်ဝဲတမ့ၢ်အီၤအတၢ်အိၣ်ဖှိၣ်ဖိအီၤ တမ့ၢ်အီၤပှၤလၢအသ့ၣ်ညါဝဲ ဘၣ်ဆၣ်န့ၣ် ပှၤတဂၤန့ၣ် အဲၣ်ဒိးလဲၤဟ့ၣ်ထီၣ်တၢ်ထုကဖၣ်လၢသရၣ်ဝဲန့ၣ်အဂီၢ်, ဒီးလၢခံန့ၣ် သရၣ်န့ၣ်တဲတလိၣ်ဝဲ ပအိၣ်ဒီး အခီပညီန့ၣ်န့ၣ် အခီပညီန့ၣ် ပအိၣ်ဒီး မုၢ်သၢနံၤအတၢ်ထုကဖၣ်, မုၢ်ယဲၢ်နံၤအတၢ်ထုကဖၣ်, အိၣ်ဘှံးနံၤအတၢ်ထုကဖၣ်, ပှၤနထုကဖၣ်တလိၣ် ပှၤန့ၣ်လီၤ လဲၤဆူတၢ်အိၣ်ဖှိၣ်ဂၤတဖုဒီးတဲဒၣ်လၢတၢ်အဲၣ်ဒိးဟ့ၣ် တၢ်အဲၣ်ဒိးဟ့ၣ်သရၣ်လၢတၢ်ထုကဖၣ်လီၤ. ဒီးလၢခံဒီးသရၣ်န့ၣ် ကတိၤတၢ်ဒီးအီၤဒီးသရၣ်ကဲန့ၣ် အတၢ်ဖံးတၢ်မၤအါ မၤတချုးဒီးအဃိသတးတၢ်အဲၣ်ဒိးဘါထုကဖၣ်တၢ်, ဒီးအဝဲသရၣ်ဟ့ၣ်အီၤတၢ်ခွဲးတၢ်ယာ်, ဒီးလၢခံအီၤန့ၣ်န့ၣ် လၢစှၤလါအတီၢ်ပူၤန့ၣ်ဒီး တၢ်အိၣ်ဖှိၣ်ဝဲန့ၣ် မူထီၣ်ဂဲၤထီၣ်န့ၣ်လီၤ. အတၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးအါထီၣ်, ပှၤဟဲဘူၣ်သကိးဘါသကိးတၢ်သ့ၣ်တဖၣ်စ့ၢ်ကီးအါထီၣ်, တၢ်ဖံးသကိးမၤသကိးတၢ်သ့ၣ်တဖၣ်စ့ၢ်ကီးအါထီၣ်န့ၣ်ဒီး ဒ်န့ၣ်အသိး အဃိသတးန့ၣ်ဒီး နမ့ၢ်ဟ့ၣ်ထီၣ်တၢ် နမ့ၢ်ဟ့ၣ်ထီၣ်တၢ် နတၢ်ထုကဖၣ်မ့ၢ် နတၢ်စံးထီၣ်ပတြၢၤမ့ၢ်ဂ့ၤ, နတၢ်ဖးလံာ်စီဆှံမ့ၢ် နတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးနတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ် နဂံၢ်နဘါနတၢ်ဆိကမိၣ်ဆိကမး တၢ်လၢနမၤအီၤသ့နမ့ၢ်ဟ့ၣ်ထီၣ်အဃိသတးန့ၣ်ဒီး အဝဲန့ၣ်ကစၢ်ယွၤကအိးထီၣ်တၢ်ထူၣ်ဖျိ တၢ်ဆိၣ်ဂ့ၤ လၢပဝဲပတၢ်အိၣ်ဖှိၣ်ဟံၣ်ဖိဃီဖိပကီၢ် ဒီးပခဝ့ၡၢၣ်အဂီၢ်, အဝဲယနာ်ဒ်န့ၣ်လီၤ. ဒီးပကလဲၤဆူအဆၢဖိ 11 န့ၣ်န့ၣ်, ဒီးယကသိၣ်ဃီၣ်တၢ်မၤဟးဂီၤတၢ်လၢသုဃိ, ဒီးတမၤဟးဂီၤဘၣ်ဝဲလၢသုဟီၣ်ခိၣ်အတၤသၣ်ဘၣ်. ဒီးစပံးမုၢ်လၢစပံးလီၢ်အပူၤန့ၣ် အသၣ်တလီၤဘီဘၣ်, တၢ်သုးမုၢ်ဂီၢ်မုၢ်စံးဝဲဒၣ်, ဒီးပှၤကိးကလုာ်ဒဲးကိးသုလၢတၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, သုကဲထီၣ်ထံဧိၤကီၢ်ဧိၤလၢအဘၣ်တၢ်အသးလီၤ. တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, အဃိသတးန့ၣ်န့ၣ်ဒီး ပှၤတကလုာ်လၢကစၢ်ယွၤဃုထၢ ပှၤတကလုာ် ဃုထၢလၢတၢ်န့ၢ်သါဘၣ်ဆိၣ်, အဃိသတးန့ၣ်ဒီး ပှၤ နဟ့ၣ်ထီၣ်တၢ် နတဟ့ၣ်ထီၣ်တၢ် အဝဲန့ၣ် ပှၤသ့ၣ်ညါလၢ နမ့ၢ်ပှၤလၢအဘၣ်ဆိၣ်ဂ့ၤဧါ. နမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ် အဝဲန့ၣ်န့ၣ် အခီပညီန့ၣ်န့ၣ် အခီပညီန့ၣ်န့ၣ် နဘၣ်သ့ၣ်ညါလၢနမ့ၢ်ပှၤတဂၤလၢအဟ့ၣ်ထီၣ်တၢ်, အခီပညီနမ့ၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒ်န့ၣ်အသိးန့ၣ် တၢ်အိၣ်မူတတုၤထီၣ်တထီၣ်ဘၣ်, အခီပညီနဖှီၣ်နယာ်ဒ်ဒီး ဘၣ်သ့ၣ်သ့ၣ်ကအိၣ်ဝဲ ဘၣ်ဆၣ်နသူၣ်မံသးမုာ် လၢနတၢ်ကီတၢ်ခဲနတၢ်ဖှီၣ်တၢ်ယာ်အပူၤဒ်ဒီး အဝဲဒ်ဒီး တမ့ၢ်စ့ၢ်ကီးတၢ်ဆိၣ်ဂ့ၤတမံၤလၢနဂီၢ်လီၤ. အဝဲဒ်ဒီး လၢလံာ်စီဆှံအလီၢ်လံၤတကတြူၢ်ညါပူၤန့ၣ်န့ၣ် တၢ်လၢ 3 မိၤၡ့အဆၢဒိၣ် 27 အဆၢဖိ 38, 30, တၢ်သးဆိ နဘၣ်ဟ့ၣ်ဆူပှၤလ့ၤဝံဖိသ့ၣ်တဖၣ်အဂီၢ်ဒီး 4 မိၤၡ့ 18 အဝဲအံၤန့ၣ်န့ၣ် ပှၤလ့ၤဝံဖိတဖၣ်န့ၣ် ဘၣ်ဟ့ၣ်ဝဲဒၣ်ဆူပှၤလုၢ်တၢ်အဒိၣ်, ယဲၢ်မိၤၡ့ 12 အဆၢဖိ 18 န့ၣ်န့ၣ် ပှၤလ့ၤဝံ နဘၣ်ဟ့ၣ်ဝဲဒၣ်တၢ်ဆံဆၢပူတပူဆူ ပှၤလ့ၤဝံဖိဒီးအဒူၣ်ဖိထၢဖိအဟံၣ်ဖိဃီဖိန့ၣ်လီၤ. ယဲၢ်မိၤၡ့ 14 ဒ်ဒီးအဝဲ နဘၣ်ဟ့ၣ်တၢ်ဆူပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ်လီၤ. ဘၣ်ဆၣ်မ်န့ၣ်ဒီး လၢလံာ်စီဆှံအသီတကတြူၢ်ညါပူၤဒ်ဒီး ပတဲအသိးလီၤ. တၢ်နးတၢ်ဖှီၣ်အါဘၣ်ဆၣ်က့ ဒိၣ်ဝဲဒီးပသးခုဒီးပဟ့ၣ်တၢ်လီၤ. ပတၢ်ဖှီၣ်တၢ်ယာ်အါဒီးအဟ့ၣ်တၢ်လၢအဒိၣ်အါလီၤ. ဒီးလၢအ့းဖ့းစူးအဆၢဒိၣ် 20 အဆၢဖိ 14, 15 န့ၣ် commentary အတဲဒၣ်လၢ တၢ်သိၣ်တၢ်သီယဲန့ၣ် အဝဲန့ၣ်ကစၢ်ယ့ၣ်ၡူးခရံာ်န့ၣ် မၤဟးဂီၤကွံာ်လံ. ခရံာ်မၤဟးဂီၤတၢ်သိၣ်တၢ်သီဘၣ်ဃးဒီးအသနူတဖၣ်န့ၣ်လီၤ. အ့းဖ့းစူးအဆၢဒိၣ် 20 အဆၢဖိ 14 ပလၢ 15 န့ၣ် စံးဝဲဒၣ်လၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အ့းဖ့းစူးအဆၢဒိၣ် 20 အဆၢဖိ 14 ပလၢ 15 န့ၣ်, အဂ့ၢ်ဒ်အံၤ, အဝဲဒၣ်မ့ၢ်ပတၢ်ဃူတၢ်ဖိး, ပှၤလၢအမၤက့ၤပှၤခံဖုတဖုဃီ, မၤလီၤပှီၢ်ကွံာ်တၢ်ခိၣ်ဒုလၢပဘၢၣ်စၢၤ, ဒီးလၢအဖံးအညၣ်ပူၤ မၤဟးဂီၤတၢ်ထီဒုၣ်ထီဒါဒ်ပစံးတၢ်သိၣ်တၢ်သီ ဘၣ်ဃးဒီးတၢ်မၤလိာ်လၢတၢ်အသနိတဖၣ်န့ၣ်သတးဒီး, ပှၤခံကလုာ်န့ၣ် တ့က့ၤဝဲလၢပှၤအသီတဂၤဃီလီၤ. အဃိသတးန့ၣ်န့ၣ်ဒီး ပအိၣ်လၢလံာ်စီဆှံအလီၢ်လံၤတကတြူၢ်အသီတကတြူၢ်အပူၤ, ဒီးတၢ်လၢကစၢ်ယ့ၣ်ၡူးခရံာ်မၤဟးဂီၤန့ၣ် တၢ်သိၣ်တၢ်သီဒီးအထူအသနူဆၢန့ၣ် ခဲလၢာ်ခဲဆ့န့ၣ်လီၤ. အဃိသတးတဲဒၣ်လၢ ဘၣ်ဃးဒီးတၢ်မၤလိာ်လၢတၢ်အသနိတဖၣ်သတးဒီး, အခီပညီန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်အပူၤဒ်ဒီး တၢ်သိၣ်တၢ်သီအိၣ်ကလုာ်ကလုာ် အမျိုးမျိုးန့ၣ်လီၤ. အဃိသတးန့ၣ် တၢ်ဝဲဆၢန့ၣ်န့ၣ် အဝဲန့ၣ်န့ၣ် ပှၤလၢအကွဲးက့ၤတၢ်ဆၢန့ၣ် ကစၢ်ယ့ၣ်ၡူးခရံာ်န့ၣ် မၤဟးဂီၤကွံာ်တၢ်အသနိတဖၣ် ဒီးတၢ်သိၣ်တၢ်သီတဖၣ်လံ. ဒီးရိမ့ၤအဆၢဒိၣ် 10 အဆၢဖိ 4 န့ၣ် တဲ ခရံာ်မ့ၢ်တၢ်သိၣ်တၢ်သီအကတၢၢ်, တၢ်လၢ နမ့ၢ်တပာ်ခရံာ်အဃိသတးန့ၣ် တၢ်သိၣ်တၢ်သီန့ၣ် နကထုးလီၤအကလုာ်ကလုာ်မျိုးမျိုးလီၤ. ခရံာ်မ့ၢ်တၢ်သိၣ်တၢ်သီအကတၢၢ် လၢတၢ်တီတၢ်လိၤအဂ့ၢ် လၢကဲယဲၢ်ပှၤလၢအစူၢ်က့ၤနာ်က့ၤတၢ်အဂီၢ်လီၤ. ကစၢ်ယ့ၣ်ၡူးခရံာ်န့ၣ် အဝဲန့ၣ်မ့ၢ်တၢ်သိၣ်တၢ်သီအကတၢၢ်လီၤ. နမ့ၢ်လဲၤဒၣ်ဒ်ဒီးတၢ်သိၣ်တၢ်သီအသိးန့ၣ်ဒီး အဒ့ဖိအဖးတြၢ်ဖိယဲန့ၣ် ကအိၣ်အါယံလီၤ. ပာ်စီဆှံမုၢ်အိၣ်ဘှံးနံၤတက့ၢ်န့ၣ် အဝဲဆီတဘ့ၣ်မ့ၢ်ဒံၣ်ဝဲဒၣ်လၢမုၢ်အိၣ်ဘှံးနံၤန့ၣ် အဝဲန့ၣ်ဆီဒံၣ်တကဆှီအိၣ်ဒ်သိးကဆှီန့ၣ် နကဘၣ်မၤဒ်လဲၣ်. အဝဲတၢ်သိၣ်တၢ်သီယဲန့ၣ် ပိာ်ထွဲထီၣ်အဆံးဒ်ယူဒၤဖိသ့ၣ်တဖၣ်အလုၢ်အလၢ်အိၣ်အသိးန့ၣ်လီၤ. ဘၣ်ဆၣ်မ်န့ၣ်ဒီး ခရံာ်မ့ၢ်တၢ်သိၣ်တၢ်သီတဖၣ်အကတၢၢ်လီၤ. ဧ့ၤဘြံၤအဆၢဒိၣ် 8 အဆၢဖိ 13 န့ၣ် စံးဝဲဒၣ်လၢ တၢ်အလီၢ်လံၤ ဒီးတၢ်ပှၢ်ယဲန့ၣ်န့ၣ် ဘူးကဒံကွံာ်လီၤ. တၢ်လၢအလီၢ်လံၤဒီးတၢ်လၢအပှၢ်သ့ၣ်တဖၣ်န့ၣ် အဝဲကဒံကွံာ်ဒံဖျိကွံာ်ခဲလၢာ်ခဲဆ့လီၤ. ကစၢ်ယွၤကမၤသီထီၣ်က့ၤတၢ်ခဲလၢာ်ခဲဆ့အံၤန့ၣ်လီၤ. အဃိသတးဒီးဘၣ်ဃးဒီးတၢ်စံးဆၢပူတပူဒုဒီး ပအဲၣ်ဒိးတဲဒၣ်ထဲအံၤလီၤ. အဃိသတးဒီးပှၤကကိးက့ၤသုလၢပှၤဘၣ်ဆိၣ်ဂ့ၤ, အဝဲန့ၣ်နဟ့ၣ်တၢ်စံးဆၢပူတပူ လၢနတၢ်အိၣ်မူအိၣ်ဂဲၤ နတၢ်ဖံးတၢ်မၤ တၢ်ပာ်သူၣ်ပာ်သး ဒီးလၢကိးဆၢကတီၢ်ဒဲးအပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် တိစူၢ်မၤယွၤ တိစူၢ်မၤယွၤတဂိာ်သီၣ်, ပာ်ထီၣ်တတီန့ၣ်ဘှီၣ်ထီၣ်န့ၣ်, ပှၤလၢအပာ်ထီၣ်ထီအသး, ပှၤလၢအတတီတလိၤဆၢန့ၣ်န့ၣ် ဘှီၣ်ထီၣ်ညီထီၣ်လီၤ. မၤယွၤတဂိာ်သီၣ်, တိစူၢ်မၤယွၤ, ပမၤကစၢ်ယွၤအတၢ်မၤစၢ်မီၤန့ၣ် တဂိာ်တသီၣ်တၢ်နီတမံၤ အိၣ်ဒၣ်တၢ်ကလီကလီလီၤ. အဃိသတးပှၤဂီၢ်မုၢ်ဆၢန့ၣ်န့ၣ် ကတိစူၢ်တၢ်, တိစူၢ်မၤယွၤတဂိာ်သီၣ်, ပှၤလၢအပာ်ထီၣ်, ပာ်ထီၣ်တတီ, ပှၤလၢအပာ်ထီၣ်ထီအသးဒီးပှၤလၢအတတီတလိၤဆၢန့ၣ် ဘှီၣ်ထီၣ်ညီထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်ပှၤဂ့ၢ်လိာ်ဆူၣ်တၢ်လၢကစၢ်ယွၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 15 လီၤ. သုကတိၤတၢ်ဆူၣ်ထီဒါယၤလီၤ. ယွၤစံးဝဲဒၣ်, ဘၣ်ဆၣ်ဒီးသုစံး, ပကတိၤတၢ်ထီဒါနၤလၢမနုၤတမံၤလဲၣ်. သုစံး, ပမၤယွၤအတၢ်န့ၣ် မ့ၢ်တၢ်တဂိာ်တသီၣ်ဘၣ်တၢ်. အဃိသတးန့ၣ် ပမၤယွၤစၢ်မီၤန့ၣ် အခီပညီတအိၣ်ဘၣ်န့ၣ် ပှၤမၤထုကဖၣ်တၢ်စၢ် အခီပညီတအိၣ်ဘၣ်န့ၣ် ကစၢ်ယွၤတမၤတၢ်မ့ၢ်အမ့ၢ်အဲၣ်ဒိးမၤဒီးမၤ မ့ၢ်တအဲၣ်ဒိးမၤ အဃိသတးန့ၣ်န့ၣ်ဒီး ပကတိၤဆူၣ်တၢ်လၢ ပမၤယွၤအတၢ်န့ၣ် မ့ၢ်တၢ်တဂိာ်တသီၣ်ဘၣ်တၢ်, ဒီးပတိၢ်န့ၢ်အတၢ်မၤလိာ် ဒီးလဲၤတၢ်လၢပသူၣ်အုးသးအုး လၢတၢ်သုးမုၢ်ဂီၢ်မုၢ်အမဲာ်ညါန့ၣ် မ့ၢ်ဘျုးမနုၤတမံၤလဲၣ်. အဃိသတးန့ၣ်ဒီး တိၢ်န့ၢ်အတၢ်မၤလိာ် ဒုၣ်တၢ်အီၣ်တၢ်အီ သူၣ်အုးသးအုး ဝဲလၢယွၤအမဲာ်ညါန့ၣ် မ့ၢ်ဘျုးမနုၤလဲၣ်. ဒီးခဲကနံၣ်အံၤ ပှၤလၢအပာ်ထီၣ်ထီအသးန့ၣ် ပစံးလၢအဘၣ်တၢ်ဆိၣ်ဂ့ၤဝဲလီၤ. အဃိသတးန့ၣ်ဒီး ပှၤလၢအပာ်ထီၣ်ထီအသးန့ၣ် ဘၣ်ဆိၣ်ဂ့ၤဝဲ, ဒီးပှၤလၢအမၤတၢ်တတီတလိၤန့ၣ် ဘှီၣ်ထီၣ်ညီထီၣ်, ဒီးပှၤလၢအလ့ပစီယွၤန့ၣ် ပူၤဖျဲးဝဲလီၤ. အဃိသတးန့ၣ် ကစၢ်ယွၤန့ၣ် နမၤဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤန့ၣ် တဟံးန့ၢ် action မနုၤမးဒ်န့ၣ်စ့ၢ်ကီးန့ၣ်လီၤ. အဝဲပှၤကတိၤဆူၣ်တၢ် ဒီးပာ်တၢ်ကမၣ်လၢကစၢ်ယွၤအလိၤ, အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ပျံၤယွၤဆိကမိၣ် မံယွၤဂ့ၢ်, အခီပညီ နဘၣ်ပျံၤယွၤ, နဘၣ်ဆိကမိၣ်တၢ်လၢကစၢ်ယွၤအမံၤ, ကစၢ်ယွၤအဂ့ၢ်န့ၣ်လီၤ. ပျံၤယွၤဆိကမိၣ်မံယွၤဂ့ၢ်, ယွၤသးအိၣ်အီၤဒ်ဖိစ့ၣ်. အဃိသတးန့ၣ် နမ့ၢ်ပျံၤယွၤ, နမ့ၢ်ဆိကမိၣ်တၢ်လၢကစၢ်ယွၤအမံၤဒီးကစၢ်ယွၤအဂ့ၢ်န့ၣ်န့ၣ် ကစၢ်ယွၤကဘၣ်သူၣ်ဘၣ်သးနၤ ဒီးကစၢ်ယွၤကသးအိၣ်နၤ ဒ်ပၢ်သးအိၣ်အဖိစ့ၣ်ကီးအံၤန့ၣ်လီၤ. အဆၢဖိ 16 ပလၢ 18 လီၤ. တုၤနုၤတစု ပှၤလၢအပျံၤယွၤန့ၣ် ကတိၤလိာ်အသးတဂၤဒီးတဂၤ, ဒီးယွၤကနၣ်ဝဲဒီးနၢ်ဟူဝဲ, ဒီးတၢ်ကွဲးလံာ်သ့ၣ်နီၣ်ထီၣ်က့ၤတၢ်လၢအမဲာ်ညါ. အဃိသတးန့ၣ်န့ၣ်ဒီး တၢ်လၢနကတိၤတၢ်ယဲန့ၣ်န့ၣ် အဝဲကစၢ်ယွၤန့ၣ် ကွဲးနီၣ်ဒံးကးခဲလၢာ်ခဲဆ့လီၤ. အဝဲကတိၤလိာ်သးတဂၤဒီးတဂၤ, ဒီးယွၤကနၣ်ဝဲဒီးနၢ်ဟူဝဲ, ဒီးတၢ်ကွဲးလံာ်သ့ၣ်နီၣ်ထီၣ်က့ၤတၢ်လၢအမဲာ်ညါ လၢပှၤလၢအပျံၤယွၤဒီးဆိကမိၣ်တၢ်လၢအမံၤအဂ့ၢ်အကျိၤအဂီၢ်လီၤ. အဃိသတးန့ၣ် နမ့ၢ်ဆိကမိၣ် မ့ၢ်ကတိၤတၢ်လၢယွၤအမံၤ ယွၤအဂ့ၢ်အကျိၤန့ၣ် အဝဲတၢ်ကကွဲးနီၣ်ဒံးကးလီၤ. လၢမုၢ်တနံၤန့ၣ် ယသ့ၣ်နံၣ်ဖးသီအပူၤန့ၣ် ကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်. အခဲအံၤန့ၣ် ကစၢ်ယွၤကဟဲန့ၣ် အဝဲန့ၣ်ပှၤတသ့ၣ်ညါအိၣ်ဒီးအတၢ်သ့ၣ်နံၣ်ဖးသီဒၣ်ဝဲလီၤ. လၢမုၢ်တနံၤလၢယသ့ၣ်နံၣ်ဖးသီအပူၤန့ၣ် ကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢယဂီၢ်လီၤ. အဝဲန့ၣ် ကစၢ်ယွၤကကွၢ်က့ၤဒီးပှၤလၢအအိၣ်မူ လၢတၢ်တီတၢ်လိၤအပူၤဒီးကထံၣ်က့ၤဝဲဒီး အဝဲကကဲထီၣ်တၢ်လုၢ်ပှ့ၤကစၢ်ယွၤအဂီၢ်လီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဒီးယကသးအိၣ်အီၤ ဒ်ပှၤသးအိၣ်အဖိခွါလၢအမၤတၢ်အသိးန့ၣ်လီၤ. အဃိသတးန့ၣ်ဒီး အဝဲနမၤဘၣ်ကစၢ်ယွၤအသးန့ၣ် ကစၢ်ယွၤကသးအိၣ်နၤ ဒ်ပၢ်သးအိၣ်အဖိအသိးလီၤ. ဒီးတုၤနုၤတစုသုဃၣ်သုသး ဒီးသ့ၣ်ညါနီၤဖးပှၤတီဒီးပှၤတတီဘၣ်အဆၢ, ဒီးပှၤလၢအမၤယွၤအတၢ်ဒီးပှၤလၢအတမၤဘၣ်ယွၤအတၢ်အဆၢအံၤန့ၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်အိၣ်မူလၢကစၢ်ယွၤအပူၤန့ၣ် နမၤဘၣ်ယွၤအတၢ် နတမၤဘၣ်ယွၤအတၢ်, နဟ့ၣ်တၢ်လၢယွၤ နတဟ့ၣ်တၢ်လၢယွၤ, အဝဲနကသ့ၣ်ညါခဲလၢာ်ခဲဆ့ဒီးကအိၣ်ဒီးတၢ်ကွဲးနီၣ်လၢနဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပတၢ်အိၣ်မူအပူၤ မ်ပသုတဟးယံၤဒီးကစၢ်တဂ့ၤဒီး ပကဟဲဆူကစၢ်ယွၤအအိၣ်ထီဘိဒီးဟ့ၣ်ထီၣ်က့ၤပတၢ်အိၣ်မူ ကိးမံၤဒဲး ဆူတၢ်ဘၣ်ကစၢ်ယွၤအသးအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပထံပကီၢ်, လဲၤသဒၣ်ကစၢ်ယွၤဟီထီၣ်ကွံာ် ပှၤမၤတၢ်သးခုကစီၣ်သ့ၣ်တဖၣ်, ဒီးလူၤပိာ်ထွဲဟီၣ်ခိၣ်အသနူသ့ၣ်တဖၣ်, ဒီးကဲထီၣ်က့ၤတၢ်ကီတၢ်ခဲတၢ်တမံၤတံာ်တာ်လၢပှၤထံဖိကီၢ်ဖိသ့ၣ်တဖၣ်အဂီၢ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိသတးကစၢ်ဧၢ, ပှၤလၢအကအုၣ်က့ၤခီၣ်က့ၤပှၤန့ၣ်မ့ၢ်ဒၣ်နၤလီၤ. အုၣ်က့ၤခီၣ်က့ၤပှၤ, နဲၣ်လိပှၤသိၣ်လိပှၤလၢနဆၢနကတီၢ်, ဒီးလၢနသ့ၣ်နံၤဖးသီဒၣ်နဲအပူၤ, ဒီးတချုးနသ့ၣ်နံၤဖးသီတုၤဃီန့ၣ်ဒီး ပသုတသးလီၤဘှံးလီၤဘှါတဂ့ၤဒီး ပဆၢထၢၣ်ဂၢၢ်ကျၢၤလၢတၢ်နာ်ကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, လီၤဂာ်ညါအံၤန့ၣ်လီၤဆိ, ကဲက့ၤ